လၢယၤ တနံၤညါအံၤန့ၣ်ဒီး ပမ့ၢ်ကွၢ် မဟါတနွံမ့ၢ်ဝဲဒၣ် ထီလာ်အမုၢ်နံၤ, ထီလာ်အမုၢ်နံၤအဃိသတးဒီး မဟါတနွံ ပဝဲလၢ ဝံၤဝးဝဲဒၣ် ထီလာ် ပတဲလၢစံးဘျုးလး ဒီး အသဂၢၢ်ကစၢ်သးဘိယ့ၣ်ၡူးခရံာ် လၢအဟဲနုာ်ဝဲဒၣ်လၢ ဝ့ၢ်ယရူၤၡလ့ၣ်အပူၤန့ၣ်ဒီး တနံၤညါအံၤန့ၣ်ဒီး ပမ့ၢ်ကွၢ် မုၢ်သၢနံၤဘၣ်နီၤ, မုၢ်သၢနံၤ ဒ်သိး တၢ်ကရၢကရိအဂၤတနီၤနီၤန့ၣ် အဝဲသ့ၣ်ပာ်ဝဲလၢ ဖးဆါအမုၢ်နံၤဘၣ်နီၤ. မဟါတနွံ သ့ၣ်လၣ်အူဝၣ်လၣ်အူလၢ ပဝံၤဝးသရၢန့ၣ်ဒီး ပတစူးကွံာ်ဘၣ်, ပတစူးကွံာ်ဘၣ်. မ့မ့ၢ်တခီန့ၣ် ပဒွဲၣ်အူထီၣ်ဒီး ပဒွဲၣ်အူထီၣ်ဒီး ဒုးကဲထီၣ်လၢဖးဆါ, ဒုးကဲထီၣ်လၢဖးဆါဝံၤဒီး ဖးဆါဝဲန့ၣ်န့ၣ် အဝဲန့ၣ် ပှၤကိးလၢဖးဆါအမုၢ်နံၤ လၢတနံၤညါအံၤမုၢ်သၢနံၤန့ၣ်လီၤ. အဃိသတးဒီးတနံၤညါအံၤလၢ ဖးဆါအမုၢ်နံၤဝဲအံၤန့ၣ် ပကဆိကမိၣ်လီၤက့ၤ ကစၢ်ယွၤအကလုၢ်ကထါ, ဘၣ်မနုၤလဲၣ်န့ၣ် မုၢ်နံၤမုၢ်သီန့ၣ် အိၣ်ဝဲဒၣ်အါမးလၢ ပလံာ်စီဆှံပူၤလီၤ. ပမ့ၢ်ကွၢ် အိၣ်ဝဲဒၣ်ဒီး ဘူၣ်လဲၤကပာ်, ဘူၣ်လဲၤကပာ်နာ်က့အိၣ်ဒီးအခီပညီလီၤ. ဘူၣ်ဒဲ, ဘူၣ်ဒဲနာ်က့ ပထံၣ်ဘၣ်လၢတၢ်လၢဘူၣ်ဒဲန့ၣ် ပှၤတလဲၤအီၣ်ပယီၤပှဲၤဘၣ်, ပှၤလဲၤအိၣ်လၢဒဲပူၤ ဒီနွံဃၣ်ဃၣ်ဒီး ပှၤဆိကမိၣ်လီၤက့ၤပှၤသး လၢယၤနာ်က့ မုၢ်တနံၤ ယနီၢ်ခိနီၢ်ကစၢ် ယဒဲ အဝဲအံၤကလီၤပှီၢ်ဝဲဒၣ်လီၤ. ကလီၤပှီၢ်ဝဲဒီး ဘၣ်ဆိကမိၣ်လီၤက့ၤ သူၣ်ဂ့ၢ်သးကျိၤ လၢအမ့ၢ်ဝဲဒၣ် ဘူၣ်ဒဲန့ၣ်လီၤ. အဃိသတးဒီး အိၣ်စ့ၢ်ကီးဒီးဘူၣ်ယဲၢ်ဆံ, ဒီးအိၣ်စ့ၢ်ကီးဒီးဘူၣ်အ့ကနံၣ်, အိၣ်စ့ၢ်ကီးဒီးဘူၣ်ပူရံ, ဘူၣ်ပူရးသ့ၣ်တဖၣ်, ဒီးပဝဲလၢပှၤစူၢ်က့ၤနာ်က့ၤတၢ်ဒ်ပအိၣ်ဒီး ဘူၣ်တၢ်သ့ၣ်နီၣ်ပကစၢ်သးဘိယ့ၣ်ၡူးခရံာ်အဘူၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်လၢတနံၤညါအံၤ ဖးဆါအမုၢ်နံၤဘၣ်နီၤ, ဖးဆါအမုၢ်နံၤန့ၣ် ပကသ့ၣ်နီၣ်လီၤက့ၤပသးလၢ ပဝဲပနီၢ်ခိနီၢ်ကစၢ်န့ၣ် မ့ၢ်ဒၣ်ဖးဆါလီၤ. ဘၣ်မနုၤလဲၣ်န့ၣ် ဖဲပမ့ၢ်ပာ်လီၤတၢ်သံန့ၣ် ပတဲလၢ မြေမှုန့်မှလာ၍ မြေမှုန့်သို့၎င်း, ပြာမှလာ၍ ပြာသို့၎င်း. အခီပညီန့ၣ် လၢဖးဆါဝဲန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ ပတၢ်အိၣ်မူတစိၢ်တလီၢ်လီၤ. ဘၣ်ဆၣ်သနာ်က့န့ၣ် ဖးဆါဝဲအံၤန့ၣ် ပနီၢ်ခိနီၢ်ကစၢ်ဝဲအံၤန့ၣ် ယွၤအတၢ်လုၢ်ဟံၣ်, ယွၤအတၢ်လုၢ်ဟံၣ်အဃိသတးဒီး လၢယွၤအတၢ်လုၢ်ဟံၣ်ဝဲအံၤန့ၣ် ဒ်သိးပကဲကပီၤထီၣ်ကန့ၢ်အဂီၢ်န့ၣ် လၢပသးလၢအမ့ၢ်သးစီဆှံအစိကမီၤ, ဒ်တနံၤညါအံၤ ပဃုထၢထီၣ်ဝဲဒၣ် မၤပှဲၤနသိဒီး မၤပှဲၤနမ့ၣ်အူဒၢဒီးသိဝဲအံၤန့ၣ် အဝဲန့ၣ်သးစီဆှံအစိကမီၤကဘၣ်ကပီၤထီၣ်လၢပနီၢ်ခိနီၢ်ကစၢ်ဘၣ်နီၤ. သးစီဆှံအစိကမီၤန့ၣ် ကဘၣ်ကပီၤလၢပနီၢ်ခိနီၢ်ကစၢ်. အဃိသတးဒီး ဖဲပမ့ၢ်အိၣ်ဒီး တၢ်ဖီအီၣ်တ့ၤအီၣ်, ပမ့ၢ်လူလီၤသိဘၣ်နီၤ, ပမ့ၢ်လူလီၤသိန့ၣ် ယသ့ၣ်နီၣ်တၢ်သးဝံၣ်ဖိတယုၢ်လၢပဖိသၣ်ခါဘၣ်နီၤ. တၢ်သးဝံၣ်ဖိလၢပဖိသၣ်ခါ, တၢ်သးဝံၣ်ဖိလၢပဖိသၣ်ခါန့ၣ်မ့ၢ်ဝဲဒၣ် Give me oil in my lamp, keep me burning. Give me oil in my lamp, I pray. Give me oil in my lamp, keep me burning. Keep me burning till the breaks of day. Sing Hosanna, sing Hosanna, sing Hosanna to the King of Kings. Sing Hosanna, sing Hosanna, sing Hosanna to the King. အဝဲအံၤန့ၣ် Give me oil in my lamp, keep me burning. တနံၤညါအံၤ ပတၢ်ဂ့ၢ်မိၢ်ပှၢ်အခိၣ်တီတဲဝဲဒၣ် မၤပှဲၤနမ့ၣ်အူဒၢဒီးသိန့ၣ်လီၤ. ဒ်န့ၣ်အသိး ပနၢ်ဟူဘၣ်တၢ်သးဝံၣ်လၢ သရၣ်မုၣ်က့ၣ်ကၠၢ်နူသးဝဲနီၤ, မ့ၢ်အိမ်ကို ဆီအပြည့်ဖြည့်ထား၍ ဆုတောင်းလည်း စောင့်နေကြလော့။ ကိုယ်တော်ရှင် လာမယ့် နေ့ရက်တွေကို ဘယ်သူမျှ ပြောမပြနိုင်။ အဝဲန့ၣ် တၢ်သးဝံၣ်ဝဲန့ၣ်န့ၣ် ပာ်ဖျါန့ၢ်ပှၤလၢ ပဘၣ်မၤပှဲၤဝဲဒၣ် ပမ့ၣ်အူဒၢဒီးသိ. အဃိသတးဒီး တနံၤညါအံၤန့ၣ် ပဘၣ်ဃ့ဝဲဒၣ် ဟ့ၣ်ပှၤဒီး သိဒီး ဒ်သိးဒီး ပကကပီၤထီၣ်, ပကကပီၤထီၣ်, ပကဒွဲၣ်ကပီၤထီၣ်, ပကမၤကပီၤထီၣ်န့ၣ်လီၤ. အဃိသတးဒီးတနံၤညါအံၤ လၢ ကစၢ်ယွၤအကလုၢ်ကထါအပူၤန့ၣ် ဝံသးစူၤပျဲယဖးဝဲဒၣ်လၢ ခ့ခါကျိာ်, ခ့ခါကျိာ် တဲဝဲဒ်လဲၣ်န့ၣ် တဲဝဲဒၣ်, တနံၤတစု မူခိၣ်အဘီအမုၢ်မၤအသးဒ်အံၤလီၤ. တဘျီပှၤမုၣ်ကနီၤအိၣ်ဝဲအဂၤ 10 လၢအဟံးန့ၢ်အမဲာ်အူဒၢ ဒီးဟးထီၣ်လဲၤသဂၢၢ်တလးမူးပိာ်ခွါတဂၤလီၤ. အဝဲသ့ၣ်အကျါယဲၢ်ဂၤမ့ၢ်ပှၤလၢအသးတဆးဘၣ်, ဒီးအဂၤယဲၢ်ဂၤမ့ၢ်ပှၤလၢအသူၣ်ဆးအသးဆးတဖၣ်လီၤ. မုၣ်ကနီၤလၢအသးတဆးတဖၣ်န့ၣ် လဲၤစိာ်အမဲာ်အူဒၢတဖၣ်ဘၣ်ဆၣ် တလဲၤစိာ်ဃုာ်ဒီးသိဘၣ်. မုၣ်ကနီၤလၢအသူၣ်ဆးအသးဆးတဖၣ်န့ၣ် လဲၤစိာ်ဃုာ်သိပှဲၤတၢ်ပူၤတၢ်တ့ၤအဂၤတခါအပူၤလီၤ. ဒီးတလးမူးပိာ်ခွါန့ၣ် စဲၤခံဝဲသတးဒီး အဝဲသ့ၣ်မံခ့မံသပ့ၤ ဒီးမံဘၣ်အသးခဲလၢာ်လီၤ တဲဝဲဒၣ်. အဃိသတးဒီး တနံၤညါအံၤလၢ ပတၢ်ကလုၢ်ထူအံၤန့ၣ်တဲဝဲဒၣ် မုၣ်ကနီၤလၢအသးတဆးတဖၣ်န့ၣ် လဲၤစိာ်အမဲာ်အူဒၢဘၣ်ဆၣ် တလဲၤစိာ်ဃုာ်ဒီးသိဘၣ် တဲဝဲဒၣ်. အခီပညီန့ၣ်လၢ ဆၢကတီၢ်ဖဲန့ၣ်န့ၣ် ဒ်ပလံာ်စီဆှံတဲဘၣ်ပှၤအသိးန့ၣ် ပကထံၣ်ဘၣ်လၢ မုၣ်ကနီၤလၢအသးဆး, မုၣ်ကနီၤလၢအသးတဆး ခ့ခါကျိာ်ဝဲတဲဝဲဒၣ်. မ့မ့ၢ်လၢပဖးညီနုၢ်အီၤန့ၣ် ပှၤလၢအကူၣ်တၢ်သ့ ဒီးပှၤလၢအကူၣ်တၢ်တသ့. အဃိသတးဒီး ပကထံၣ်ဘၣ် လၢပကထံၣ်မှံကွၢ်ဘၣ်နီၤ လၢအဝဲသ့ၣ်အတၢ်ခိးတလးမူးပိာ်မုၣ်န့ၣ် တလးမူးပိာ်ခွါကျဲဝဲအံၤန့ၣ် အဝဲသ့ၣ်စိာ်ဝဲဒၣ် သိအဒၢ, သိအဒၢဝဲအံၤန့ၣ် အပိာ်ကဘၣ်ပာ်တခါ, အပိာ်ကဘၣ်ပာ်ဝဲနီၤ, အပိာ်ကဘၣ်ပာ်. အဃိသတးဒီး တနံၤညါအံၤ လၢသိဝဲအံၤန့ၣ် မၤပှဲၤနမဲာ်အူဒၢဒီးသိဝဲအံၤန့ၣ် ပမ့ၢ်ကွၢ် တနံၤညါအံၤပတၢ်တိာ်ထူဘၣ်နီၤ, ပတၢ်တိာ်ထူဝဲအံၤန့ၣ် ယမၤန့ၢ်တၢ်မၤလိ တၢတခါန့ၣ် မနုၤလဲၣ်န့ၣ် တဲဝဲဒၣ် မ့ၢ်ဝဲဒၣ် order ဘၣ်နီၤ, မ့ၢ်တၢ်မၢလီၤဘၣ်နီၤ, မ့ၢ်တၢ်မၢလီၤ. မ့ၢ်ဖဲမ့ၢ်န့ၣ် နဘၣ်မၤလီၤ, နဘၣ်မၤပှဲၤနမဲာ်အူဒၢဒီးသိန့ၣ်လီၤ. အဃိသတးဒီး တုၤလၢကစၢ်ယွၤအဝဲဒၣ်မၢလီၤတၢ်ဝဲန့ၣ်န့ၣ် နမ့ၢ်အိၣ်ဒ်လဲၣ်ဒ်လဲၣ်နာ်က့ နဘၣ်မၤပှဲၤခဲလၢာ်ခဲဆ့လီၤ. ဘၣ်မနုၤသးလဲၣ်န့ၣ် ပကထံၣ်ဘၣ်လၢကစၢ်ယွၤကိးဝဲဒၣ် အခီပညီန့ၣ် တဲဒၣ် စီၤနိအၤ ဟဲတဘီ, ယသးမၢနၤ, ဘီကဘီတဘ့ၣ်. ဖဲန့ၣ်န့ၣ် စီၤနိအၤနာ်က့ စဉ်းစားဝဲလီၤ. ဘၣ်မနုၤသးလဲၣ်န့ၣ် ပီၣ်လဲၣ်ဒီးခိန့ၣ်ဖးယံာ်ဆံလီၤ. ဒီးတကးဒံးဘၣ်န့ၣ် ဖဲန့ၣ်ဆၢကတီၢ်န့ၣ် တၢ်တစူၤပူၤနီတဘျီဘၣ်. ဘှံးဟဲထီၣ်ဒၣ်လၢထံကျါလီၤ. ဘှံးဟဲထီၣ်ဒၣ်လၢဟီၣ်ခိၣ်လိၤလီၤ. အဃိသတးဒီး ကဘၣ်လဲၤတၢ်န့ၣ် ဖးယံာ်ဆံ. ဖဲန့ၣ်ဆၢကတီၢ်န့ၣ် ကစၢ်ယွၤမၢလီၤအီၤတၢ်မၢလီၤဝဲန့ၣ်န့ၣ် အဝဲန့ၣ်န့ၣ် မၤဝဲဒၣ် ပှၤမ့ၢ်စံးအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ကစၢ်ယွၤအကလုၢ်န့ၣ် အဝဲဒၣ်တလိၣ်ဆါဝဲဒၣ်ဘၣ်, မၤဝဲဒၣ်လီၤ order ဝဲအံၤန့ၣ်. ဒ်န့ၣ်အသိးကစၢ်ယွၤကိးထီၣ်ကဒီး စီၤမိၤၡ့, စီၤမိၤၡ့ ဟ့ၣ်လီၤဝဲပကတဲလၢ order ဘၣ်နီၤ, ယသးမၢနၤ, အခဲအံၤန့ၣ် ယပှၤဂီၢ်မုၢ်ဒၢန့ၣ် ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်, အဃိသတးဒီးနဘၣ်ထုးထီၣ်ဝဲဒၣ် ပှၤသ့ၣ်တဖၣ် လၢကုၢ်အလီၢ်လီၤ. စီၤမိၤၡ့တဲဒၣ် ယပျ့ၤအုၣ်အး, ယကတိၤတၢ်တသ့ဘၣ်, ယမၤတဘၣ်ဘၣ်. ဘၣ်ဆၣ်ကစၢ်ယွၤတဲဒၣ် ယမ့ၢ်တၢ်လၢယမ့ၢ်လီၤ. ပှၤမ့ၢ်သံကွၢ်နၤန့ၣ် တဲယမ့ၢ်တၢ်န့ၣ်မၢလီၤနၤလီၤ, ယမၢလီၤနၤလီၤ. အဃိသတးဒီး ဖဲန့ၣ်န့ၣ် ပမ့ၢ်ကွၢ် စီၤမိၤၡ့နာ်က့ အဝဲဒၣ် ယကနၣ်ကတိၤတၢ်ဘၣ်နီၤ, ကတိၤတၢ်န့ၣ် အပျ့ၤအုၣ်အး, အပျ့ၤကတၢၢ် တၢ်အကစၢ်တဲဝဲလီၤန့ၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤမၢလီၤအီၤ, ပတဲလဲၣ် ကစၢ်ယွၤဟ့ၣ်လီၤ order, ကစၢ်ယွၤဟ့ၣ်လီၤ order ဒီး အဝဲဒၣ်မၤဝဲလီၤ. ဒ်န့ၣ်အသိး ဖဲ စီၤမိၤၡ့သံဝံၤအလီၢ်ခံန့ၣ် ကစၢ်ယွၤကိးထီၣ်ကဒီးစီၤယိၤၡူ တဲဝဲဒၣ်, စီၤယိၤၡူ, ယခ့ယပှၤစီၤမိၤၡ့ဒ်သံလံ, နဘၣ်ဆှၢယပှၤဂီၢ်မုၢ်ယဲတၢ်အတုၤဝဲဒၣ်လၢကီၢ်ကနၤဧၣ်ဘၣ်နီၤ, နဘၣ်ဆှၢယပှၤဂီၢ်မုၢ်ယဲတၢ်အတုၤလၢကီၢ်ကနၤဧၣ်, ဒီးစီၤယိၤၡူနာ်က့ ကဘၣ်ဟံးန့ၢ်ပှၤဒိၣ်ပှၤပှၢ်တဂၤအလီၢ်န့ၣ် ကီ သရၣ်အ line လီၤတဲာ်ဟီဧါနီၤ. ဟဲက့ၤထီၣ်လံဧါ. ယဆိကမိၣ်ပအိၣ်လၢထံကီၢ်တဘ့ၣ် ပဒုၣ်တၢ်အီၣ် ပဘၣ်ဒုးဃုာ်ဒီးတၢ်သးထီၣ်စ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ် line သိၣ်လိပှၤလၢပကဘၣ်သးစူၤ, အဃိန့ၣ် ပဝဲသ့ၣ်တဖၣ် ယဆိကမိၣ်ပ used to ဒီးတၢ်န့ၣ်လံ, ပသးထီၣ်တသ့လၢၤဘၣ် လၢ line တခါအံၤအဖီခိၣ်, ပဝဲပ smooth လၢာ်လံဘၣ်ဃးဒီး line တခါအံၤ. အဃိန့ၣ် ကိးနံၤဒဲး ပထိၣ်စှၤလီၤပသးလၢကစၢ်ယွၤအမဲာ်ညါ ဒီးပဆီၣ်လီၤပသးဘါထုကဖၣ်လီၤ. ဘၣ်ဆၣ် ကစၢ်ယွၤဒီးတၢ် fellowship ဒ်တထီၣ်တၢၢ် မ့မ့ၢ် line ဒ်ထီၣ်တၢၢ်န့ၣ် ဘၣ်တဘျီတဘျီအဃိန့ၣ် ပဃ့ကညးဘၣ် သရၣ်ဒိၣ်ကဲဘျုးမူ အဝဲအိၣ်လၢလၢၢ်ဒိၣ်စ့ၢ်ဒီး အဝဲ connection န့ၣ် တဘျီဘျီ မိၣ်မၤတံာ်တာ်အသးသ့. နာ်က့ယဆိကမိၣ် တနံၤညါအံၤ ပတၢ်အိၣ်လၢကစၢ်ယွၤခီၣ်မဲာ်ညါဒီတနံၤလီၤန့ၣ် အဝဲမ့ၢ်ထီၣ်တဲာ်နၤတစိၢ်တနၤ ယဆိကမိၣ်ခဲက့ၤထီၣ်ကစီဒီး အဃိယဃ့ကညးဘၣ် ယွၤပှၤမုၣ်ကိးဂၤဒဲးသ့ၣ်တဖၣ်န့ၣ်လီၤ. မ့ၢ်အကစၢ်ခဲက့ၤထီၣ်လီၤ. နၢ်ဟူဧါ, နၢ်ဟူဧါ, နၢ်ဟူ, ဝံသးစူၤဘၣ်တစဲး ယ line ဖိလီၤတဲာ်တဘျီအဃိသတးဒီး အဝဲန့ၣ် ပမ့ၢ်ကွၢ်လၢဖဲအံၤန့ၣ် ပကထံၣ်ဘၣ် လၢမ့ၢ်က မၤပှဲၤနမ့ၣ်အူဒၢဒီးသိ, မၤပှဲၤနမ့ၣ်အူဒၢဒီးသိဝဲအံၤန့ၣ် မ့ၢ်ဝဲဒၣ် ကစၢ်ယွၤဟ့ၣ်လီၤဝဲဒၣ် order လၢအဖိအလံၤအိၣ်တဂၤဘၣ်တဂၤလီၤ. မ့ၢ်ကပတဲတၢ်ဂံၢ်စၢ်ဘါစၢ် အခီပညီန့ၣ် တၢ်သးဒ့ဒီ တၢ်ဂံၢ်စၢ်ဘါစၢ်လၢနီၢ်ခိ ဒ်န့ၣ်အသိး တၢ်ကီတၢ်ခဲမ့ၢ်အိၣ်ဝဲတဂၤတဂၤဘၣ်ဆၣ်သနာ်က့န့ၣ် မဖြစ်မနေလီၤ. မဖြစ်မနေန့ၣ် ပဘၣ်မၤပှဲၤပမ့ၣ်အူဒၢဒီးသိလီၤ. အဃိသတးတနံၤအံၤပတၢ်တိာ်ထူန့ၣ် တဲပှၤလၢအမ့ၢ်ဝဲဒၣ် ပဘၣ်မၤပှဲၤပမ့ၣ်အူဒၢဒီးသိဝဲအံၤန့ၣ် ပာ်ဖျါန့ၢ်ပှၤလၢ မဖြစ်မနေ တၢ်လၢပဘၣ်မၤအီၤန့ၣ် ပဘၣ်မၤအီၤသပှၢ်ကတၢၢ် လၢဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်လီၤ. ခံခါတခါန့ၣ် မ့ၢ်ဝဲဒၣ် ယထံၣ်လၢမ့ၢ်ဝဲဒၣ်တၢ်ဟ့ၣ်ပလီၢ်ဘၣ်နီၤ, တၢ်ဟ့ၣ်ပလီၢ် အဝဲအံၤန့ၣ် ပမ့ၢ်ကွၢ် တၢ်ဟ့ၣ်ပလီၢ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဘၣ်မနုၤလဲၣ်န့ၣ် မဟါ ပအိၣ်ဒီးပဘူးပတံၢ်တဂၤလီၤ. အဝဲဒၣ် လဲၤမၤလီၤနွါလၢအန့ၣ် စံာ်ပျီပူၤ ဒီးအဂ့ၤကံလီၤ. ဘၣ်ဆၣ်သနာ်က့ဟဲက့ၤဒီးတဲဝဲဒၣ်လၢ အန့ၣ်ဘၣ်နီၤ လီၤဃံၤလၢခီဘိခိၣ်ဒီးပှၤလဲၤထံၣ်အီၤ, ဒီးဖဲန့ၣ်န့ၣ် ပှၤဟဲက့ၤစိာ်အီၤဒီးအဝဲဒၣ်အသးတပာ်လၢၤဘၣ်. ဒ်န့ၣ်အသိး တဘျီပတၢ်အိၣ်ဖှိၣ်သးပှၢ်တဂၤနာ်က့ အဝဲဒၣ်လၢတၢ်စူၢ်လီၤသီ ထွံၣ်စံၣ်လီၤ. ဒီးထွံၣ်စံၣ်ဒီး ပှၤလဲၤထံၣ်အီၤလၢခီပျီပူၤ အိၣ်ဃုာ်ဒီးဝဲဒၣ်ဒီး နွါန့ၣ်ဆၢထၢၣ်, နွါန့ၣ်ဆၢထၢၣ်မးတလဲၤတၢ်ဘၣ်, အဝဲလီၤဃံၤဝဲဒၣ်လၢခီပျီပူၤ ထွံၣ်စံၣ်အဖၢမုၢ်လီၤ. အဃိသတးဒီးလၢ ပမ့ၢ်ကွၢ်လၢ လံာ်မးသဲအဆၢဒိၣ်အဖၢမုၢ်မ့ၢ်နီၤ, အဖၢမုၢ်, အဃိသတးဒီး ဟဲထီၣ်ဝဲဒၣ်အမျိုးမျိုးကလုာ်ကလုာ်လီၤ. ဖဲအဝဲဒၣ် ကူၣ်ထီၣ်ဖးလီၤအဖၢမုၢ်, ဖဲအဝဲသ့ၣ်အီၣ်တၢ်အဖၢမုၢ်, ဖဲအဝဲသ့ၣ်လဲၤတၢ်အဖၢမုၢ်, မၤတၢ်အဖၢမုၢ်, ထွံၣ်စံၣ်အဖၢမုၢ်, ဒီးပမ့ၢ်ကွၢ်လၢ အဆၢဖိ 24 န့ၣ် ဖီအီၣ်တၢ်အဖၢမုၢ်, မၤအီၣ်ကိၣ်အဖၢမုၢ်, မံအဖၢမုၢ်, ခိးတၢ်အဖၢမုၢ်, မၤလိတၢ်အဖၢမုၢ်, တၢ်လၢအဖၢမုၢ်ဝဲန့ၣ်န့ၣ် ပာ်ဖျါန့ၢ်ပှၤလၢ တၢ်ဟ့ၣ်ပလီၢ်ပှၤမ့ၢ်နီၤ, တၢ်ဟ့ၣ်ပလီၢ်ပှၤ မ့ၢ်တၢ်ကမၤအသးဒီးပှၤဆၢကတီၢ်ဒ်လဲၣ်န့ၣ် အဝဲန့ၣ်န့ၣ် ပာ်ဖျါန့ၢ်ပှၤလၢတၢ်ဟ့ၣ်ပလီၢ်န့ၣ်လီၤ. အသီတခါန့ၣ် ပကထံၣ်ဘၣ်လၢ အမ့ၢ်ဝဲဒၣ် တၢ်အိၣ်ကတဲာ်ကတီၤပသးန့ၣ်လီၤ. တၢ်အိၣ်ကတဲာ်ကတီၤပသးစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံကိးညါပူၤန့ၣ် ပာ်ဖျါန့ၢ်ပှၤလၢတၢ်အိၣ်ကတဲာ်ကတီၤသးန့ၣ် အကါဒိၣ်ဝဲဒၣ်လီၤ. တဲဝဲဒၣ် တဘျီန့ၣ် ပှၤထူးပှၤတီၤတဂၤမ့ၢ်နီၤ, ပှၤထူးပှၤတီၤတဂၤန့ၣ် အဝဲဒၣ် သံဝဲဒၣ်သတူၢ်ကလာ်လီၤ. သံဝဲဒၣ်သတူၢ်ကလာ်ဒီး ဖဲန့ၣ်န့ၣ် ကုၢ်အပှၤတဂၤန့ၣ် တဲဝဲဒၣ် ပှၤထူးပှၤတီၤတဂၤဒုး ကတုၤလၢမူခိၣ်ဘီမုၢ်လီၤ. ဒီးအကုၢ်အပှၤတဂၤဒုးတဲဝဲဒၣ် သးဝဲဒုးသးတနာ်လၢကတုၤလၢမူခိၣ်ဘီမုၢ်ဘၣ်. ဒီးအကုၢ်အပှၤတဂၤန့ၣ် တဲအီၤ ဘၣ်မနုၤတနာ်လၢမူခိၣ်ဘီမုၢ်လဲၣ်, အကတုၤလၢမူခိၣ်ဘီမုၢ်လဲၣ်မ့ၢ်နီၤ. ဖဲန့ၣ်ဆၢကတီၢ်န့ၣ် အကုၢ်အပှၤအကျါအဂၤတဂၤန့ၣ် တဲဝဲဒ်လဲၣ်, တၢ်လၢ ပှၤထူးပှၤတီၤတဂၤအံၤန့ၣ် အဝဲဒၣ် မ့ၢ်သးကမၤတၢ်တခါခါန့ၣ်, မ့ၢ်သးကမၤတၢ်တခါခါန့ၣ် အဝဲဒၣ် ကတဲာ်ကတီၤဆိဘၣ်ဆၣ်အသး ဒီလါဒီလါ, မ့ၢ်သးကလဲၤတၢ်န့ၣ် ကတဲာ်ကတီၤဆိဒီလါ, မ့ၢ်သးကမၤတၢ်တခါခါန့ၣ်က့ အဝဲဒၣ်ကတဲာ်ကတီၤသးမုၢ်မုၢ်နီၢ်နီၢ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ မူခိၣ်ဘီမုၢ်အဂ့ၢ်န့ၣ် သးတနၢ်ဟူတဲဝဲနီတဘျီ, သးတနၢ်ဟူလၢ အိၣ်ကတဲာ်ကတီၤအသးလၢတၢ်ဂ့ၢ်ဝဲအံၤနီတဘျီအဃိသတးဒီး တမ့ၢ်လၢကတုၤလၢမူခိၣ်ဘီမုၢ်ပျၢ်လဲၣ်ဒီး အဝဲတဲဒၣ်. အဃိသတးဒီးအဝဲအံၤ ဒီးတဲဝဲမနုၤလဲၣ်န့ၣ် တနံၤညါအံၤ ပာ်ဖျါန့ၢ်ပှၤ တၢ်ကတဲာ်ကတီၤသးန့ၣ် တၢ်လၢအကါဒိၣ်လီၤ. မ့ၢ်ကွၢ်လၢ လံာ်မးသဲအဆၢဒိၣ် 25 န့ၣ် ပာ်ဖျါန့ၢ်ပှၤဒ်လဲၣ်န့ၣ် တဲဝဲဒၣ် ဘီမုၢ်ကဟဲဆံးလဲၣ်န့ၣ် ပှၤတသ့ၣ်ညါနီတဂၤဘၣ်. ဒီးပှၤကိးဂၤဒဲးန့ၣ် ကဘၣ်အိၣ်ကတဲာ်ကတီၤအသး ကိးဆၢကိးကတီၢ်ဒဲး လၢဘီမုၢ်အတၢ်ဟဲအဂီၢ်လီၤ. မ့ၢ်လၢကမၤအသးသတူၢ်ကလာ် ဖဲတၢ်တမုၢ်လၢ်အီၤအခါအဃိန့ၣ်လီၤ. တၢ်တမုၢ်လၢ်အီၤအခါအဃိန့ၣ်လီၤ. အဃိသတးဒီး အဝဲအံၤပာ်ဖျါန့ၢ်ပှၤ တၢ်ကတဲာ်ကတီၤသး မ့ၢ်တၢ်လၢအကါဒိၣ်န့ၣ်လီၤ. ယအဲၣ်ဒိးမၤလိကစၢ်ယွၤအကလုၢ်ကထါ လၢတနံၤညါအံၤ မ့ၢ်ဝဲဒၣ် အဆိကတၢၢ်န့ၣ် ပာ်ဖျါန့ၢ်ပှၤလၢ လံာ်စီဆှံ လၢမ့ၢ်ကဘၣ်တၢ်ဖးဖျါထီၣ်အီၤ လၢလံာ်မးသဲအဆၢဒိၣ် 25 ဝဲအံၤန့ၣ် မၤပှဲၤနမ့ၣ်အူဒၢဒီးသိဝဲအံၤန့ၣ် ပာ်ဖျါန့ၢ်ပှၤ တဘျီဘျီန့ၣ် လၢ သးစီဆှံစိကမီၤဝဲအံၤန့ၣ် ဘၣ်တၢ်ဒိလီၤအီၤလၢကလံၤ, တဘျီတခီၣ်ဘၣ်တၢ်ဒိလီၤလၢမ့ၣ်အူ, ဘၣ်တၢ်ဒိလီၤလၢသိ, ဘၣ်တၢ်ဒိလီၤလၢထံလီၤ. ဘၣ်ဆၣ်သနာ်က့န့ၣ် လၢထံဒီးသိဒီးကလံၤဒီးမ့ၣ်အူဒီးမ့ၢ်အီၤလီၤ. ဘၣ်ဆၣ်သနာ်က့မ့ၢ်ဝဲဒၣ် ယွၤသ့တၢ်လၢာ် Almighty God, ယွၤလၢအအိၣ်တ့ၢ်ဝဲဒၣ်လၢ အိၣ်တ့ၢ်လံဝဲ, အိၣ်လံဝဲဒီး ကအိၣ်ဝဲကဒီးန့ၣ်လီၤ. အဃိသတးဒီး လၢပဝဲပပူၤအီၤန့ၣ် သိဝဲအံၤန့ၣ် မ့ၢ်တၢ်အကါဒိၣ်ကတၢၢ်န့ၣ် မ့ၢ်ဝဲဒၣ် ကစၢ်ယွၤ ပကဘၣ်သ့ၣ်ညါအီၤ, ပကဘၣ်သ့ၣ်ညါယွၤ မၤပှဲၤပသး, အခီပညီန့ၣ် မၤပှဲၤနမ့ၣ်အူဒၢဒီးသိန့ၣ် မၤပှဲၤနသးဒီးတၢ်သ့ၣ်ညါယွၤ လၢအမ့ၢ်တၢ်ခဲလၢာ်အကစၢ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ဖဲအံၤန့ၣ် ပကထံၣ်ဘၣ်ပဝဲဒၣ် လၢလံာ်စီဆှံကိးညါပူၤ သိန့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. တနံၤညါအံၤ ပဝဲလၢအပာ်ဖှိၣ်ပသး ပလီၤဂာ်ဒီး ထါစံးထီၣ်ပတြၢၤယုၢ် 133 လၢအစံးဘၣ်ပှၤ လၢအမ့ၢ်ဝဲဒၣ် သိလၢအယွၤလီၤလၢစီၤအၤဟရိၣ်အခိၣ်, လၢအယွၤလီၤလၢအခးစူၤ လၢအယွၤလီၤလၢအစ့ၢ်ခီၣ်ထံး, ပၢၢ်လၢအစ့ၢ်ခီၣ်ထံးအသိးန့ၣ်, ယွၤမၤလိာ်တၢ်ဆိၣ်ဂ့ၤတၢ်မူထူယိာ်ဖဲန့ၣ်လီၤ. ဒ်န့ၣ်အသိး, ဖဲစံးထီၣ်ပတြၢၤ 23 အဆၢဖိ 5 န့ၣ် ပာ်ဖျါန့ၢ်ပှၤ, ယွၤန့ၣ် အဝဲဒၣ် ဖှူဝဲဒၣ်, နဖှူယခိၣ်လၢသိအလီခီတဖျၢၣ် ပှဲၤလၢကွံာ်န့ၣ် သူဝဲဒၣ် God anoints our head with oil. အခီပညီန့ၣ် လၢပကထံၣ်ဘၣ် စီၤစီလူးစ့ၢ်ကီး ဖဲကကဲထီၣ်စီၤပၤန့ၣ် ဘၣ်တၢ်ဖှူအီၤလၢသိ, ဒ်န့ၣ်အသိး စီၤၡမူၤအ့လး အဝဲဒၣ် ဟံးထီၣ်ဝဲဒၣ်သိ, ဒီးဖှူဝဲဒၣ်အန့ၣ် စီၤဒၤဝံးလၢသိန့ၣ်လီၤ. အဃိသတးဒီးအဝဲအံၤပာ်ဖျါထီၣ်ဝဲဒၣ် ယွၤလၢအဖှူအဖိအလံၤအခိၣ်လၢသိ, ယွၤလၢအဒုးလုၢ်ဒိၣ်ပှ့ၤဒိၣ်ပှၤဝဲအံၤန့ၣ် မ့ၢ်တၢ်လၢအကါဒိၣ်ဒိၣ်မးန့ၣ်လီၤ. ပမ့ၢ်ကွၢ်လၢတၢ်ကိးမံၤဒဲးန့ၣ် ပဘၣ်လဲၤလၢသိအဂံၢ်အဘါလီၤ. သိမ့ၢ်တအိၣ်န့ၣ် ပလဲၤတၢ်တသ့ဘၣ်. ဒီးသိမ့ၢ်အိၣ်မးဒီး ပလဲၤတၢ်သ့, ပမၤတၢ်သ့, တၢ်ခဲလၢာ်လဲၤတရံးအသးသ့လီၤ. အဃိသတးဒီး ပမ့ၢ်အိၣ်ဒီးကစၢ်ယွၤ, တၢ်သ့တၢ်လၢာ်အကစၢ်ယွၤလၢတၢ်ကိးမံၤဒဲးအဖီခိၣ်န့ၣ် ပလဲၤတၢ်သ့က့ၤတၢ်သ့, မၤတၢ်သ့ကိးမံၤဒဲးလၢအန့ၣ် ကစၢ်ယွၤအဂံၢ်အဘါန့ၣ်လီၤ. ဒီးတနံၤညါအံၤ လၢမ့ၢ်ကတၢ်အကါဒိၣ်လၢတၢ်အိၣ်ကတဲာ်ကတီၤသးအဂ့ၢ်န့ၣ် ပကဆိကမိၣ်ထီၣ် တၢတမီန့ၣ် မ့ၢ်ဝဲဒၣ် ယွၤလၢအအဲၣ်ပှၤ ဒီးကတဲာ်ကတီၤဆိတၢ်လၢပဂီၢ်န့ၣ်လီၤ. ယွၤလၢအအဲၣ်ပှၤ ဒီးကတဲာ်ကတီၤဆိတၢ်လၢပဂီၢ်လီၤ. လံာ်မိၤၡ့အဆၢဒိၣ် 2 အဆၢဖိ 8 န့ၣ် ပကထံၣ်ဘၣ်လၢ ကစၢ်ယွၤန့ၣ် အဝဲဒၣ်လၢ ပဝဲတကတဲာ်ကတီၤသးန့ၣ် အဝဲကတဲာ်ကတီၤဆိတၢ်လၢပဂီၢ်လီၤ. အဝဲဒၣ် သူၣ်လီၤဖျးလီၤတၢ်သၣ်လီၢ်လၢမုၢ်ထီၣ် ဒီးအံၤဒ်တၢ်သၣ်လီၢ်, ဒီးကတဲာ်ကတီၤဆိဝဲပှၤကညီလၢအတ့လီၤဝဲန့ၣ် ပာ်လီၤဝဲဒၣ်ဖဲန့ၣ်လီၤ. ဒီးပမ့ၢ်ကွၢ်လၢကတဲာ်ကတီၤဆိတၢ်လၢပဂီၢ်ဝဲအံၤဒၣ်လဲာ်န့ၣ် အဝဲဒၣ်တ့လီၤပာ်လီၤပှၤကညီ, ဒီးတုၤလၢပှၤကညီ ကစၢ်ယွၤကတဲာ်ကတီၤဆိတၢ်လၢအဂီၢ်ဒၣ်လဲာ်န့ၣ် အဝဲသ့ၣ်တဒိကနၣ်ကစၢ်ယွၤအကလုၢ်ဒီး ဖဲန့ၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ်လၢအံၤဒ်တၢ်သၣ်လီၢ်အဆၢကတီၢ်ဒၣ်လဲာ် ယွၤတလဲၤသဒၣ်အဝဲသ့ၣ်ဘၣ်. လံာ်စီဆှံပာ်ဖျါဝဲဒၣ်လၢ ယွၤကတဲာ်ကတီၤစ့ၢ်ကီး ဆ့လၢစီၤအၤဒၣ်အဂီၢ်, ဒီးအမါအဂီၢ်, ဒီးဒုးကူဒုးသိးအီၤလီၤ. အဃိသတးဒီး ပမ့ၢ်ကွၢ်လၢလံာ်စီဆှံအဆၢလၢအစးကတၢၢ်တဂၤန့ၣ် ကစၢ်ယွၤန့ၣ် အဝဲဒၣ်ကတဲာ်ကတီၤတၢ်လၢပဂီၢ်ထီဘိတကးဒံးဘၣ်, ဖဲပဒိကနၣ်အကလုၢ်ဒၣ်လဲာ် အဝဲကတဲာ်ကတီၤတၢ်, ဒီးလၢတၢ်တဒိကနၣ် တၢ်လီၤဆူတၢ်တဒိကနၣ်အပူၤဒၣ်လဲာ်န့ၣ် အဝဲကတဲာ်ကတီၤတၢ်လၢပဂီၢ်ဒၣ်လဲာ်န့ၣ်လီၤ. အဃိသတးဒီးလၢ ပှၤကွဲးဖျါစံးထီၣ်ပတြၢၤ 23 န့ၣ် တဲဝဲဒၣ် လၢပအိၣ်လၢဟီၣ်ခိၣ်ချၢအံၤဒၣ်လဲာ်န့ၣ် ယွၤကတဲာ်ကတီၤစီၢ်နီၤခိၣ်လၢပဂီၢ်, ယွၤကတဲာ်ကတီၤအီၣ်ဆၣ်လီၤလါဟ့လၢပဂီၢ်, ထံဂၢၢ်နံၤလၢပဂီၢ်, လၢတၢ်သံကဒုကစၢၢ်ကစုပူၤ, ဖဲပသးလီၤညွံးလီၤဘဲခါဒၣ်လဲာ်န့ၣ် အဝဲဒၣ်ကတဲာ်ကတီၤတၢ်တကးဒံးဘၣ် လၢမူခိၣ်ဘီမုၢ်နာ်က့ ကတဲာ်ကတီၤတၢ်လၢပဂီၢ်လီၤ. အဃိသတးဒီး တၢ်ကွဲးဖိတခါတဲဒၣ် Heaven is a prepared place for prepared person. အခီပညီန့ၣ် မူခိၣ်ဘီမုၢ်စ့ၢ်ကီး အိၣ်ကတဲာ်ကတီၤသးလၢ ပှၤလၢအိၣ်ကတဲာ်ကတီၤသးလၢအဂီၢ်န့ၣ်လီၤ. လံာ်ယိၤဟၣ် 14 အဆၢဖိ 3 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် တဘၣ်သူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, တၢ်အိၣ်အလီၢ်လၢကစၢ်ခရံာ်ကတဲာ်ကတီၤန့ၢ်ပှၤ, လၢကတဲာ်ကတီၤန့ၢ်ပဂီၢ်အါမး, ဒီးအဝဲက့ၤကိးပှၤစ့ၢ်ကီး အိၣ်ကတဲာ်ကတီၤသးလၢပဂီၢ်န့ၣ်လီၤ. ဒ်န့ၣ်အသိး လံာ်မးသဲ 25 အဆၢဖိ 34 တဲဝဲဒၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်န့ၣ် တဲဝဲဒၣ် ပှၤလၢအဘၣ်ဆိၣ်ဂ့ၤလၢယပၢ်သုဝဲသ့ၣ်ဧၢ, ဟဲန့ၢ်သါဘီမုၢ်လၢအကတီၤပာ်န့ၢ်သုဂီၢ် လၢဟီၣ်ခိၣ်ခီၣ်ထံးလံၤလံၤန့ၣ်တက့ၢ်. အဃိသတးဒီးတနံၤညါအံၤ ပစံးဘျုးကစၢ်ယွၤလၢအဝဲဒၣ် ပဝဲပကတဲာ်ကတီၤပသးထဲန့ၣ် အဝဲဒၣ်ကတဲာ်ကတီၤဆိတၢ်လၢအဖိအလံၤကိးဒံကိးဂၤဒဲးအဂီၢ်န့ၣ်လီၤ. တနံၤညါအံၤ ပမ့ၢ်ကွၢ်လၢကစၢ်ယွၤအကလုၢ်ကထါ လၢအဘၣ်ထွဲဒီးတၢ်အိၣ်ကတဲာ်ကတီၤသးဝဲအံၤန့ၣ် ပာ်ဖျါန့ၢ်ပှၤ လၢ 2 တံၤမသ့း အဆၢဒိၣ် 3 အဆၢဖိ 17 န့ၣ် ပာ်ဖျါန့ၢ်ပှၤဒ်လဲၣ်န့ၣ်, ဒ်သိးယွၤအပှၤကညီကလၢထီၣ်ပှဲၤထီၣ်, ဒီးအိၣ်ကတဲာ်ကတီၤသးလၢလၢပှဲၤပှဲၤ လၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်လီၤ. အိၣ်ကတဲာ်ကတီၤသးလၢလၢပှဲၤပှဲၤ, ယဖးဘၣ်လၢ Women Bible Commentary တခါအပူၤဘၣ်နီၤ, ဘၣ်ဃးဒီးမုၣ်ကနီၤဆံဆဲၣ်ဂၤအဂ့ၢ်ဝဲအံၤမ့ၢ်နီၤ, တဲဝဲဒၣ် လၢကစၢ်ယွၤန့ၣ် ဘၣ်သးလၢပဘၣ်ဟ့ၣ်နီၤလီၤတၢ်ဘၣ်နီၤ, ဘၣ်တၢ်လၢပဘၣ်ဟ့ၣ်နီၤလီၤတၢ်ဒီး မုၣ်ကနီၤဆံဆဲၣ်ဂၤဝဲအံၤ, မုၣ်ကနီၤအဂၤယဲၢ်ဂၤန့ၣ်ဒီး ဃ့ဝဲဒၣ် မုၣ်ကနီၤယဲၢ်ဂၤအသိဒီး တဲဝဲဒၣ် ဟ့ၣ်ဆ့လိာ်ပှၤလၢနသိတစဲးမးဒီး လၢပသိန့ၣ်တလၢဘၣ်ဒီး အဃိသတးဒီး ဟ့ၣ်နီၤလီၤပှၤ. ဒီးနမ့ၢ်ကွၢ်လၢ view အသီတခါန့ၣ် တၢ်လၢကစၢ်ယွၤဘၣ်အသးန့ၣ် ဘၣ်ဟ့ၣ်နီၤလီၤပသးလီၤ. ဘၣ်ဟ့ၣ်နီၤလီၤပသးလီၤ. ဘၣ်မနုၤအံၤတခါဟ့ၣ်နီၤဝဲဒၣ်လဲၣ်. ဘၣ်မနုၤအံၤတခါဟ့ၣ်နီၤဝဲဒၣ်လဲၣ်န့ၣ် အဝဲအံၤ ဒုးသံကွၢ်ဘၣ်ဝဲနီၤ, ဒုးသံကွၢ်ဘၣ် ကဲထီၣ်တၢ်သံကွၢ်လၢပဂီၢ်. အဃိသတးဒီးပကထံၣ်ဘၣ်လၢ တၢ်လၢပဟ့ၣ်နီၤလီၤသ့အိၣ်ဒီး တၢ်လၢပဟ့ၣ်နီၤလီၤတသ့အိၣ်လီၤ. ပအိၣ်မူလၢဟီၣ်ခိၣ်ချၢန့ၣ် တၢ်လၢပကြၢးဟ့ၣ်နီၤလီၤပှၤန့ၣ် ပဟ့ၣ်နီၤလီၤသ့, တၢ်လၢပကြၢးမၤဂ့ၤတၢ်န့ၣ် ပမၤဂ့ၤပှၤသ့. အဃိသတးမ့ၢ်ကပတဲ ကအိၣ်ကတဲာ်ကတီၤသးလၢတၢ်မၤဂ့ၤတမံၤလၢ်လၢ်ဘၣ်. ဘၣ်ဆၣ်သနာ်က့ မ့မ့ၢ်အံၤတခါဒုး တဟ့ၣ်ဘၣ်, တဟ့ၣ်ဘၣ်ဒီး ဒ်သိးတနီၤနီၤဒုးဒီး ပာ်ဒံးပာ်ကမၣ်ဝဲဒၣ်ဘၣ်ဒီး ဘၣ်မနုၤ အဝဲသ့ၣ်တဟ့ၣ်အသိလၢအဝဲသ့ၣ်ဒီး ကစၢ်ယွၤဘၣ်သးလၢပဘၣ်ဟ့ၣ်တၢ်, ကစၢ်ယွၤဘၣ်သးလၢပဘၣ်နီၤတၢ်ဘၣ်. ဘၣ်ဆၣ်သနာ်က့ အအံၤတခါဒုးဒီး တဟ့ၣ်ဘၣ်မနုၤလဲၣ်. ယဲနာ်က့ တၢ်ပၢၢ်ထီၣ်လၢယခိၣ်နူာ်ပူၤဘၣ်နီၤ, တၢ်ပၢၢ်လၢယခိၣ်နူာ် ဘၣ်မနုၤတဟ့ၣ်နီၤဝဲလဲၣ်. ဟ့ၣ်မး, ဒီးတၢ်ကစၢ်ယွၤဘၣ်သးလၢပဘၣ်ဟ့ၣ်နီၤတၢ်ဒီး ပမ့ၢ်ဟ့ၣ်ဒီးပတၢ်ကအါထီၣ်တမ့ၢ်, တမ့ၢ်ဘၣ်, တဟ့ၣ်ဝဲဘၣ်, တလၢဘၣ်. အဃိသတးဒီး တၢ်ဝဲအံၤန့ၣ် ပာ်ဖျါန့ၢ်ပှၤ သိဝဲအံၤန့ၣ် အဆၢကတီၢ်အိၣ်ယဲၢ်သးန့ၣ်, သ့ၣ်ညါဝဲယဲၢ်သးန့ၣ်, ဒီး အန့ၣ် ပတဲလဲၣ် နၢ်ဟူဝဲယဲၢ်သးန့ၣ် တအိၣ်ကတဲာ်ကတီၤအသးဒီး တမၤပှဲၤဂၤအသိဒုး အဆၢကတီၢ်မ့ၢ်ဘၣ်န့ၣ် ပှၤဟ့ၣ်နီၤတန့ၢ်လၢၤဘၣ်. ဒ်သိးလၢညါခီ အမိၢ်တဲဝဲဒၣ်, အမိၢ်တဲန့ၣ်ဒ်ဝဲဒၣ်တဲဒၣ် တၢ်လၢ နမ့ၢ်သးလီဝဲ ဟ့ၣ်ယၤနလၢ်ဖးဃ့ဖိတစဲး, လၢ်ဖးဃ့သ့, ဟ့ၣ်ယၤအံသၣ်ဖိတစဲး, ဟ့ၣ်ယၤအံသၣ်သ့, ဟ့ၣ်ယၤနတၢ်အီၣ်တစဲး, အိၣ်ဒ်ဟ့ၣ်ယၤသ့, နၤဆံးသ့, မ့မ့ၢ်လၢ တၢ်လၢ မ့ၢ်ကပတဲတၢ်မၤဂ့ၤမ့ၢ်ဂ့ၤ, တၢ်လၢပဘၣ်မၤပှဲၤပသိ လၢ မ့ၢ်ကပတဲတၢ်သ့ၣ်ညါကစၢ်ယွၤ, တၢ်အိၣ်ကတဲာ်ကတီၤသးဝဲအံၤတခါဒ်န့ၣ် နဟ့ၣ်နီၤတသ့ဘၣ်. ဘၣ်ဆၣ်ဖဲဆၢကတီၢ်အိၣ်ဒံးအခါဒ်ဒီး နဘၣ်ကနၣ်ဒီးနဘၣ်အိၣ်ကတဲာ်ကတီၤနသးလီၤ. အဃိသတးဒီး တချုးလၢ အဝဲလံာ်မးသဲအဆၢဒိၣ် 25 န့ၣ် လၢ 24 ကတည်းက, စးလၢ 24 ကတည်းကန့ၣ် တၢ်အိၣ်ကတဲာ်ကတီၤအသးန့ၣ် အဝဲဒၣ်ပာ်ဖျါဝဲဒၣ်လီၤ. ဘၣ်မနုၤသးလဲၣ်န့ၣ် လံာ်မးသဲအဆၢဒိၣ် 24 ပမ့ၢ်ဖးန့ၣ် ပကထံၣ်ဘၣ်စ့ၢ်ကီး ထိၣ်သတြီၤစ့ၢ်ကီးဝဲဒၣ်ဒီး လံာ်လူၤကၣ်အဆၢဒိၣ် 17, 34, 35 ပကထံၣ်ဘၣ်ဖဲန့ၣ်လီၤ. ပမ့ၢ်ကွၢ် လၢတချုးလၢ ကစၢ်ယ့ၣ်ၡူးခရံာ်ကတိၤဒိဝဲဒၣ်လၢ အန့ၣ် မုၣ်ကနီၤဆံဆဲၣ်ဂၤအဂ့ၢ်န့ၣ် အဝဲတဲဒၣ် လၢစံာ်ပူၤန့ၣ်ဒီး စံာ်ပျီပူၤန့ၣ် ပှၤအိၣ်ခံဂၤဒီး အဝဲသ့ၣ် ဖုစံာ်ဒီး အန့ၣ် ဖံးတၢ်မၤတၢ်လၢဆါကတီၢ်, နဆါကတီၢ်. ဒ်န့ၣ်အသိး ပာ်ဖျါန့ၢ်ပှၤလၢ ပိာ်မုၣ်ခံဂၤဒီး ပိာ်မုၣ်ခံဂၤန့ၣ် အဝဲသ့ၣ် မၤအီၣ်ကိၣ်, မၤအီၣ်ကိၣ် ပကတဲဒ်မးလၢဖီမ့ၤ case ဒီး ဖီမ့ၤလီၤ. ဒီး ပှၤခံဂၤန့ၣ်ဒီး တၢ်ဟံးထီၣ်ကွံာ်အီၤတဂၤဒီး တၢ်ပာ်လီၤတဲာ်အီၤတဂၤလီၤ. ဒီးအဖီမ့ၤခံဂၤနာ်က့ တၢ်ဟံးထီၣ်ကွံာ်အီၤတဂၤဒီး တၢ်ပာ်လီၤတဲာ်အီၤတဂၤလီၤ. ဘၣ်မနုၤလဲၣ်န့ၣ် မ့မ့ၢ်လၢ ထူစံာ်န့ၣ် တထူစံာ်ဒီးတသ့ဘၣ်န့ၣ် ပဘၣ်ထူစံာ်လီၤန့ၣ် ပဘၣ်ကွၢ်အီၤတၢ်ဒီး ပဘၣ်ကွၢ်လီၤန့ၣ် ဘၣ်ဆၣ်သနာ်က့ ကွၢ်အီၤတၢ်လၢတၢ်အိၣ်ကတဲာ်ကတီၤသးအပူၤ သ့ၣ်ညါဃာ်ဝဲဒၣ်တၢ်အဖၢမုၢ်အဖၢမုၢ်လၢဘၣ်နီၤ. မ့ၢ်အန့ၣ်တဂၤန့ၣ် အိၣ်လၢအမူမဲာ်အမၤမဲာ်လီၤ. နၢ်ဟူနာ်က့တမၤပှဲၤဒီးသိဘၣ်. တုၤလၢအဆၢကတီၢ်ဘၣ်ဘျီ တၢ်ပာ်လီၤတဲာ်ကွံာ်အီၤလီၤ. အဝဲအံၤကစၢ်ယ့ၣ်ၡူးခရံာ်တဲလီၤနီၤ. တမ့ၢ်လၢပတဲဘၣ် ဟ့ၣ်ပလီၢ်ပှၤလၢ ဘၣ်တၢ်သံကွၢ်အီၤလၢ မုၢ်နံၤခံကတၢၢ်ကဘူၣ်ထီၣ် လၢဘီမုၢ်ကဟဲကဘူၣ်ထီၣ်. အဝဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် ဘူးလၢတၢ်ပျၢ်ထီအနံၤလံ. အဃိသတးဒီး အဝဲအံၤန့ၣ် ပာ်ဖျါန့ၢ်ပှၤလၢ အန့ၣ်ဘၣ်နီၤ အသီခံခါန့ၣ် မ့ၢ်ဝဲဒၣ်ပိာ်မုၣ်ခံဂၤလီၤ. တၢ်ပတဖီအီၣ်တၢ်ပိာ်မးတသ့န့ၣ် ပဘၣ်ဖီအီၣ်တၢ်လီၤန့ၣ်, ဒီးပဖီအီၣ်တၢ်စ့ၢ်ဒီး အတဂၤတၢ်ဟံးထီၣ်ကွံာ်အီၤ အတဂၤတၢ်ပာ်လီၤကွံာ်အီၤ. ဒ်န့ၣ်အသိးလၢလံာ်လူၤကၣ်အဆၢဒိၣ် 17 အံၤန့ၣ် အဝဲန့ၣ် သူဝဲဒၣ်တၢ်ကတိၤဖိတခါလီၤ. ပှၤထူစံာ်ခံဂၤ, ပှၤမံလၢကတဲာ်ခံဂၤ, ပှၤမံလၢကတဲာ်ခံဂၤန့ၣ် မံဝဲဒၣ် ပိာ်ခွါခံဂၤန့ၣ် ဘၣ်တၢ်ဟံးထီၣ်ကွံာ်အီၤတဂၤဒီး ဘၣ်တၢ်ပာ်လီၤတဲာ်ကွံာ်အီၤတဂၤ. အဒ်ခံဂၤန့ၣ် ပှၤဖီအီၣ်တၢ်ခံဂၤဒီး ဘၣ်တၢ်ဟံးထီၣ်ကွံာ်အီၤတဂၤဒီး ဘၣ်တၢ်ပာ်လီၤတဲာ်ကွံာ်အီၤတဂၤ. ဒီးယဖးဘျီန့ၣ် ယက့ၤဆိၣ်ကွၢ်က့ၤဘၣ်နီၤ, ယက့ၤဆိၣ်ကွၢ်က့ၤ လၢဟီၣ်ခိၣ်တဘ့ၣ်အချၢဘၣ်နီၤ, လၢဟီၣ်ခိၣ်တဘ့ၣ်အချၢန့ၣ် အိၣ်ဒီးမုၢ်နၤဒီးမုၢ်ဆါ, အိၣ်ဒီးပိာ်ခွါဒီးပိာ်မုၣ်လီၤ. အဃိသတးဒီးကစၢ်ယ့ၣ်ၡူးခရံာ်တၢ်ဒိဝဲအံၤန့ၣ် ဟ့ၣ်ဝဲဒၣ်လၢသဘာဝကျကျလီၤ. လၢမုၢ်နၤ, မုၢ်နၤန့ၣ် ပှၤမံခံဂၤ, တဘျီတခီၣ် ပဝဲပမံမံနာ်က့ ပသံဘၣ်ပသးလီၤ. ပှၤမံဒီးပှၤသံအိၣ်ပီလီၤ. တၢ်ဟံးထီၣ်ကွံာ်အီၤတဂၤဒီးတၢ်ပာ်လီၤတဲာ်ကွံာ်အီၤတဂၤ. ဒ်န့ၣ်အသိး လၢမုၢ်ဆါကတီၢ်န့ၣ် ပှၤထူစ့ၣ်ခံဂၤ, ပှၤထူစ့ၣ်ခံဂၤ, ဒီးတၢ်ဟံးထီၣ်ကွံာ်အီၤတဂၤ တၢ်ပာ်လီၤတဲာ်အီၤတဂၤ, ဒီးပှၤလၢအဖီအီၣ်တၢ်ခံဂၤနာ်က့ တၢ်ဟံးထီၣ်ကွံာ်အီၤတဂၤ တၢ်ပာ်လီၤတဲာ်ကွံာ်အီၤတဂၤ. ဒ်န့ၣ်အသိး ဟီၣ်ခိၣ်တဘ့ၣ်အချၢန့ၣ် အိၣ်ဝဲဒၣ်ဒီးမုၢ်နၤဒီးမုၢ်ဆါ, အိၣ်ဝဲဒၣ်ဒီးပိာ်မုၣ်ဒီးပိာ်ခွါ, ဒီးပတမၤအီၣ်တၢ်ဒ်တသ့ဘၣ်, ပမ့ၢ်တမၤဒီးပတအီၣ်ဘၣ်ဘၣ်, ပဘၣ်မၤဒီးပဘၣ်အီၣ်လီၤ. ဘၣ်ဆၣ်သနာ်က့ မံန့ၣ် မံလၢတၢ်ကတဲာ်ကတီၤသးအပူၤ, ဖီအီၣ်မ့ၤန့ၣ် ဖီအီၣ်လၢတၢ်ကတဲာ်ကတီၤသးအပူၤ, ထူစံၣ်ကွၢ်ကၢန့ၣ် ထူစံၣ်ကွၢ်ကၢလၢတၢ်ကတဲာ်ကတီၤသးအပူၤ, ပိာ်မုၣ်အတၢ်မၤနာ်က့ ပိာ်မုၣ်မၤလၢတၢ်ကတဲာ်ကတီၤသးအပူၤ, ပိာ်ခွါအတၢ်မၤန့ၣ် ပိာ်ခွါမၤလၢတၢ်ကတဲာ်ကတီၤသးအပူၤ, မုၢ်နၤခီနာ်က့ အိၣ်လၢတၢ်ကတဲာ်ကတီၤသးအပူၤ, မုၢ်ဆါခီနာ်က့ ကဘၣ်အိၣ်လၢတၢ်ကတဲာ်ကတီၤသးအပူၤလီၤ. တုၤလၢနကတဲာ်ကတီၤနသးဒ်န့ၣ်န့ၣ် အဝဲန့ၣ်တၢ်ကတဲာ်ကတီၤသးဝဲန့ၣ် ပာ်ဖျါထီၣ်ဝဲဒၣ်လၢ တၢ်မၤပှဲၤသိလီၤ. ဆၢကတီၢ်မ့ၢ်ဘၣ်ဘျီန့ၣ် အဝဲန့ၣ်န့ၣ် တၢ်ဝဲန့ၣ်တခါန့ၣ် နၤဆံးပှၤတၢ်တန့ၢ်ဘၣ်. တၢ်ဝဲန့ၣ်တခါန့ၣ် နၤဆံးပှၤတၢ်တန့ၢ်ဘၣ်လီၤ. အဃိသတးဒီး အဝဲအံၤ လၢဟ့ၣ်ပလီၢ်ပှၤအကျါန့ၣ် လၢဘီမုၢ်ကဟဲန့ၣ် ပာ်ဖျါဝဲဒၣ်လၢ တၢ်အိၣ်ကတဲာ်ကတီၤအသးန့ၣ်လီၤ. မ့ၢ်ကတဲဒၣ် လဲၤပှ့ၤသိအဖၢမုၢ်, လဲၤပှ့ၤသိအဖၢမုၢ်. တနံၤညါအံၤ ပကတဲ သရၣ်ကဲဘျုးမူကတိၤတၢ်အဖၢမုၢ်, သရၣ်ဒိၣ်အဲၣ်လီၤလးဒိကနၣ်တၢ်အဖၢမုၢ်, ဒ်န့ၣ်အသိး သရၣ်မုၣ်အါမုၣ်မၤလိတၢ်အဖၢမုၢ်, တၢ်လၢအဖၢမုၢ်ဝဲန့ၣ်န့ၣ် အဖၢမုၢ်ဒီး, အဖၢမုၢ်ဒီး, လံာ်စီဆှံပာ်ဖျါဝဲဒၣ်အဖၢမုၢ်ဒီး ဘၣ်ဆၣ်သနာ်က့ ပှၤလၢအိၣ်ကတဲာ်ကတီၤသးသ့ၣ်တဖၣ်န့ၣ် အဝဲသ့ၣ်ကလဲၤနုာ်ဘၣ်လၢမူပူၤလီၤန့ၣ် ပာ်ဖျါန့ၢ်ပှၤန့ၣ်လီၤ. လံာ်မးသဲအဆၢဒိၣ် 24 အဆၢဖိ 42 တဲဝဲဒၣ်, မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲနၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. ကစၢ်ကဟဲနၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. ယဖးဘၣ်လၢ လံာ်မးသဲ 25 ဒီး ဖဲန့ၣ်န့ၣ် သရၣ်ဘါကလ့အဝဲဒၣ် ကွဲးဝဲဒၣ်တၢ်အဒိတခါ, ကွဲးဝဲဒၣ်တၢ်အဒိဒ်လဲၣ်န့ၣ် တဲဝဲဒၣ်တဘျီန့ၣ် မုၣ်ကီၤလံၢ်န့ၣ် အဝဲဒၣ် မုၣ်ကီၤလံၢ်အခိၣ်န့ၣ် မၤတၢ်အိၣ်ဖှိၣ် လၢကကွဲန့ၢ်လွဲန့ၢ်ဝဲဒၣ် ကစၢ်ယွၤအဖိအလံၤသ့ၣ်တဖၣ် လၢကတုၤလၢတၢ်ဟးဂူာ်ဟးဂီၤလီၤ. ဒီးမုၣ်ကီၤလံၢ်အပျဲၢ်အဆိကတၢၢ်တဂၤန့ၣ် အဝဲဒၣ်တီၣ်ထီၣ်ဝဲဒၣ်တၢ်ဂ့ၢ် တဲဝဲဒၣ်, ယကတဲအဝဲသ့ၣ်လၢကစၢ်ယွၤတအိၣ်ဘၣ်. ဒီးပှၤကညီကဲန့ၣ် နမ့ၢ်တဲအီၤလၢကစၢ်ယွၤတအိၣ်ဘၣ်န့ၣ် အဝဲသ့ၣ်နမၤအီၤကနၢၤလီၤ. ဖဲန့ၣ်န့ၣ် မုၣ်ကီၤလံၢ်အခိၣ်တဲအီၤ, တၢ်လၢပှၤကညီန့ၣ် နလဲၤတဲအီၤဒ်န့ၣ်တန့ၢ်ဘၣ်. သ့ၣ်ညါဝဲလၢကစၢ်ယွၤအိၣ်လီၤ. သ့ၣ်ညါဝဲလၢကစၢ်ယွၤအိၣ်လီၤ. ဒီးခံဂၤတဂၤ တဲဝဲဒၣ်, ယကလဲၤတဲလၢ အန့ၣ် ပှၤကညီရှဲလၢ ယွၤအဖိရှဲလၢ လရာ်, လရာ်န့ၣ်တအိၣ်ဘၣ်လီၤ. ဖဲန့ၣ်န့ၣ် မုၣ်ကီၤလံၢ်အခိၣ်တဲဝဲဒၣ်လၢ နတဲဒ်န့ၣ်န့ၣ် အဝဲသ့ၣ်တနာ်ဝဲဒၣ်ဘၣ်. နာ်ဝဲလၢ လရာ်န့ၣ်အိၣ်, ဒီးတၢ်ဒဲးဘးအဘူးအလဲန့ၣ် တၢ်သံဒီးလရာ်မ့ၣ်အူန့ၣ် အဝဲသ့ၣ်နာ်ဝဲလီၤ. ဒီးအပျဲၢ်သၢဂၤတဂၤတဲဝဲဒၣ်, မ့ၢ်ယကတဲအဝဲသ့ၣ်လၢ တလိၣ်သုမၤချ့ချ့ဘၣ်. သုနံၤသုသီ, သုဆၢကတီၢ်လၢသုကတူၢ်လိာ်ကစၢ်ခရံာ်တၢ်မ့ၢ်တၢ်တီ. ဖဲန့ၣ်မုၣ်ကီၤလံၢ်အခိၣ်တဲအီၤဒ်လဲၣ်, လဲၤဒဲး, နတၢ်မၤဝဲအံၤဂ့ၤကတၢၢ်လီၤဒဲး, လဲၤမၢအဝဲသ့ၣ်သုဆၢသုကတီၢ်တက့ၢ်ဒဲး, နကမၤဟးဂီၤကွံာ်ကစၢ်ယွၤအဖိအါအါကလဲာ်လီၤဒဲး. အဃိသတးတနံၤညါအံၤစ့ၢ်ကီး လၢ မၤပှဲၤန့ၢ်မ့ၣ်အူဒၢဒီးသိ, မ့ၣ်အူဒၢဒီးသိန့ၣ် ပဘၣ်မၤလီၤ. ဒ်မ့ၢ်ကပတဲ order ဘၣ်နီၤ, အဝဲန့ၣ်မ့ၢ်ဝဲဒၣ်ကစၢ်ယွၤအတၢ်မၢလီၤလီၤ. ဒ်န့ၣ်အသိး မၤပှဲၤန့ၢ်မ့ၣ်အူဒၢဒီးသိဝဲအံၤန့ၣ် ပမ့ၢ်ကွၢ်မ့ၢ်ဝဲဒၣ် တၢ်ဟ့ၣ်ပလီၢ်လီၤ. တၢ်ဟ့ၣ်ပလီၢ်လီၤ. ဘၣ်မနုၤလဲၣ်န့ၣ် ကစၢ်ယွၤအကလုၢ်ကထါ တၢ်ဟ့ၣ်ပလီၢ်ဝဲအံၤန့ၣ် ပဘၣ်ဒိကနၣ်လီၤ. ဆၢကတီၢ်မ့ၢ်ဘၣ်န့ၣ် ပဆံးဂ့ၤပှၤဂၤတၢ်တမ့ၢ်ဘၣ်. ပကထံၣ်ဘၣ်အဒိဖျါဖျါဝဲဒၣ်လၢ စီၤလါစရူးဒီးပှၤထူးပှၤတီၤလီၤ. စီၤလါစရူးအိၣ်လၢမူခိၣ်, ပှၤထူးပှၤတီၤအိၣ်လၢလရာ်, ဒီးကစၢ်ယ့ၣ်ၡူးခရံာ်တၢ်အဒိလၢ ပှၤထူးပှၤတီၤဝဲန့ၣ်န့ၣ် အဝဲန့ၣ်န့ၣ် ဘၣ်တၢ်ဆိးကဲးနးမးဒီး သူၣ်အူအသးကဲၤဒီးကွၢ်ထီၣ်ဝဲဒၣ်ဒီး တဲဝဲဒၣ် တ့ၢ်လီၤန့ၢ်အသိ ထံလၢနစုမုၢ်စုနၢန့ၣ် တဲဝဲဒၣ်. ဒီးဖဲန့ၣ်န့ၣ် ဃ့ဝဲဒၣ်အခွဲး, ဒီးလၢအကျါန့ၣ် ဃ့ဝဲအခွဲးတခါ လၢတဲဝဲဒၣ် န့ၣ် တၢ်ကဲက့ၤကဒါက့ၤဘၣ်နီၤ, တၢ်ကဲက့ၤကဒါက့ၤလၢဟီၣ်ခိၣ်ချၢဘၣ်, တၢ်ကဲက့ၤကဒါက့ၤလၢဟီၣ်ခိၣ်ချၢဒီး တၢ်ကတဲဘၣ်သးဒီပုၢ်ဝဲၢ်ယဲၢ်ဂၤ, လၢသုတဟဲက့ၤတုၤဘၣ်လၢတၢ်လီၢ်ဒ်သိးဒီးသးတဂ့ၤ, သုတဟဲက့ၤတုၤလၢတၢ်လီၢ်ဒ်သိးသးတဂ့ၤန့ၣ် အန့ၣ် ဟ့ၣ်သးအခွဲးဒီး ဟ့ၣ်သးအခွဲးတဘျီဃီန့ၣ် ကစၢ်ယွၤအကလုၢ်သီၣ်ထီၣ်ဒ်လဲၣ်. လံာ်စီဆှံတဲဝဲဒ်လဲၣ်န့ၣ် တဲဒၣ် လၢဟီၣ်ခိၣ်ချၢန့ၣ် စီၤမိၤၡ့အတၢ်သိၣ်တၢ်သီ ဝံအတၢ်ကွဲးသ့ၣ်တဖၣ် ယွၤအကလုၢ်ကထါသ့ၣ်တဖၣ်အိၣ်ဝဲလီၤ. အဝဲသ့ၣ်မ့ၢ်တဒိကနၣ်န့ၣ် ပှၤတံၤတဂၤဂဲၤဆၢထၢၣ်လဲၤတဲနာ်က့ တမ့ၢ်ကကနၣ်ဝဲဒၣ်ဘၣ်. အဃိသတးဒီး လံာ်စီဆှံအခီပညီတဲဝဲဒၣ်ဒ်လဲၣ်န့ၣ် ပှၤတရၢအံၤန့ၣ် အဝဲသ့ၣ်အမဲာ်န့ၣ် ဘၣ်တၢ်ကးတံာ်အီၤလၢ ကကနၣ်စီၤမိၤၡ့အတၢ်သိၣ်တၢ်သီ, ကကနၣ်ဝဲဒၣ်ဝံ, ကကနၣ်ဝဲဒၣ်ယွၤအကလုၢ်ကထါအဂီၢ်န့ၣ်လီၤ. အဃိသတးဒီး တၢ်ကွဲးဖိတခါတဲကဒီးဝဲဒ်လဲၣ်န့ၣ် တဲဝဲဒၣ် ခရံာ်လၢအဂဲၤဆၢထၢၣ်သမူထီၣ်က့ၤန့ၣ် ဘၣ်မနုၤတလဲၤဒုးနဲၣ်ပျးအသးလၢ စီၤပံလးအမဲာ်ညါ, စီၤအၤနၤ, ဒီးစီၤကၤယၤဖးအမဲာ်ညါလဲၣ်. မ့ၢ်လဲၤဒုးပျးအသးလၢအဝဲသ့ၣ်အမဲာ်ညါန့ၣ် ပှၤလၢခရံာ်အဖီခိၣ်န့ၣ် သးသ့အကရှင်းလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်ကျဲတဒ်သိးပှၤကညီအတၢ်ကျဲဘၣ်. ခရံာ်လၢအဂဲၤဆၢထၢၣ်သမူထီၣ်က့ၤန့ၣ် တဒုးလဲၤပျးအသးလၢ ဝံအၤနၤ, ကၤယၤဖး, ပှၤလုၢ်တၢ်အဒိၣ်, စီၤပံလးရၢဘၣ်. တဲဝဲဒၣ်အဝဲသ့ၣ်အမဲာ်န့ၣ် ဘၣ်တၢ်ကးဘၢအီၤလၢ မုၣ်ကီၤလံၢ်, တၢ်ခံးသူ, ဒ်မ့ၢ်ကပတဲအသိး မုၣ်ကီၤလံၢ် မုၣ်ကီၤလံၢ် အတၢ်ကးဘၢဝဲအံၤန့ၣ် ပမ့ၢ်တဲလၢဝံယၡါယၤကျိာ်န့ၣ် တၢ်ကးဘၢမဲာ်ဒ်သိးသုတထံၣ်ဘၣ် ခရံာ်အစိကမီၤ, သုတထံၣ်ဘၣ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ, သုတထံၣ်ဘၣ်ခရံာ်အတၢ်မ့ၢ်တၢ်တီတဂ့ၤလီၤ. အဃိသတးဒီး ပမ့ၢ်ကွၢ်လၢလံာ်စီဆှံပူၤန့ၣ် သိၣ်လိပှၤလၢ ပကထံၣ်ဘၣ်လၢ လံာ်ဧ့ၤဘြံၤ, လံာ်ဧ့ၤဘြံၤ 3:15, လံာ်ဧ့ၤဘြံၤ 3:15 န့ၣ် တဲဝဲဒ်လဲၣ်, မုၢ်မဆါတနံၤအံၤ သုမ့ၢ်နၢ်ဟူယကလုၢ်ဒီး မၤကိၢ်သုသးဒ်လၢတၢ်မၤတံာ်တာ်အသိးန့ၣ်တဂ့ၤ. မုၢ်မဆါတနံၤသုမ့ၢ်နၢ်ဟူယကလုၢ်ဒီး မၤကိၢ်သုသးဒ်တၢ်မၤတံာ်တာ်သုအသိးန့ၣ်တဂ့ၤ. ယနေ့တွင် သင်တို့သည် ဗျာဒိတ်တော်အသံကို ကြားလျက်ရှိသည်ဖြစ်၍ ခိုင်မာသောစိတ်နှလုံး မရှိကြနှင့်. မ့ၢ်က လၢမ့ၢ်ကပှၤထူးပှၤတီၤတဂၤဃ့ဝဲဒၣ် တၢ်ခွဲးတၢ်ယာ်လၢကဟဲက့ၤတဲန့ၣ် ပှၤဒီပုၢ်ဝဲၢ်ယဲၢ်ဂၤန့ၣ် မ့ၢ်အိၣ်ဒီး မ့ၢ်ကသးလၢအကိၢ်ဘၣ်နီၤ, ခိုင်မာသောစိတ်နှလုံးဝဲန့ၣ် စီၤမိၤၡ့တၢ်သိၣ်တၢ်သီ, ဝံတၢ်သိၣ်တၢ်သီနာ်က့တဝးနၤ, ပှၤတံၤတဂၤဂဲၤဆၢထၢၣ်ဟဲက့ၤတဲနာ်က့ တမ့ၢ်ကဝးလၢအနၤလၢၤဘၣ်န့ၣ် အိၣ်ဝဲဒၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ် တၢ်ဟ့ၣ်ပလီၢ်ဝါန့ၣ်န့ၣ်လီၤ. ဒ်န့ၣ်အသိးမ့ၢ်က တၢ်အိၣ်ကတဲာ်ကတီၤသးဒ်ဒီးပတဲလံ, အဃိသတးဒီး တၢ်မၤလၢပှဲၤမူဒါဘၣ်နီၤ, တၢ်မၤလၢပှဲၤမူဒါစ့ၢ်ကီး မ့ၢ်တၢ်လၢအကါဒိၣ်လီၤ. အဃိသတးတနံၤညါအံၤ မ့ၢ်ကပတဲကစၢ်ယွၤဟ့ၣ်လီၤ order, မၤပှဲၤနမ့ၣ်အူဒၢဒီးသိ, ပတၢ်တိာ်ထူတဲ မၤပှဲၤနမ့ၣ်အူဒၢဒီးသိ, အဝဲအံၤ ပှၤဟ့ၣ်လီၤပှၤလံ. ဒီးပဝဲစ့ၢ်ကီးပဘၣ်ဟ့ၣ်ဆၢက့ၤလၢမ့ၢ် တၢ်ဝဲအံၤတၢ်ဟ့ၣ်ပလီၢ်ယၤလီၤ. အဃိသတးဒီးယဘၣ်အိၣ်ကတဲာ်ကတီၤဝဲသး, အဃိသတးဒီးယမုၢ်နံၤမုၢ်သီန့ၣ်တအိၣ်လၢယစုပူၤဘၣ်. ယဘၣ်မၤလၢပှဲၤမူဒါ, ယဘၣ်ဃ့ကစၢ်ယွၤလၢကအီၣ်ဒီးယမဲာ်. အဃိသတးဒီး တၢ်ဟ့ၣ်ပလီၢ်ဝဲအံၤန့ၣ် ပကတဲ အဘျုးအိၣ်မနုၤလဲၣ်. တၢ်တိာ်ထူတခါအံၤ အဘျုးအိၣ်မနုၤလဲၣ်. အဘျုးအိၣ်တအိၣ်ဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်သနာ်က့ အဘျုးအိၣ်ဝဲဒၣ်လၢ ပကိၢ်ဘၣ် ခဲကဘျီနၤဆ့ဝါတၢ်တန့ၢ်ဘၣ်, ဟ့ၣ်ယၤတစဲးတန့ၢ်ဘၣ်. ပဘၣ်မၤဂ့ၤဒ်ပဘၣ်မၤဂ့ၤတၢ်ဘၣ်ဆၣ်သနာ်က့ ဟ့ၣ်ယၤတန့ၢ်ဘၣ်. အဃိသတးဒီး တနံၤညါအံၤ လၢတၢ်ဟ့ၣ်လီၤတၢ်ကလုၢ်လၢမၤပှဲၤနမ့ၣ်အူဒၢသိန့ၣ် ပကမၤအီၤလၢတၢ်သးခု, ပကမၤအီၤလၢတၢ်အဲၣ်, ပကမၤအီၤလၢတၢ်မုၢ်လၢ်ကွၢ်စိ, ပကမၤစ့ၢ်ကီးလၢတၢ်သဆၣ်ထီၣ်ပှၤခံတက့ၢ်. အဃိသတးတနံၤညါအံၤ တနံၤညါအံၤလီၤလီၤဆီဆီမ့ၢ်နီၤ, ဒ်အမ့ၢ်ဝဲဒၣ် ဖးဆါအမုၢ်နံၤမ့ၢ်နီၤ, ပကသ့ၣ်နီၣ်ထီၣ်သးပနီၢ်ခိဒ်ဖးဆါလီၤ. ဘၣ်ဆၣ်သနာ်က့ ပနီၢ်ခိန့ၣ် ယွၤအတၢ်လုၢ်ဟံၣ်စ့ၢ်ကီး, ပကဒုးကပာ်သးစီဆှံ, ဒီးပကကပီၤထီၣ်, ဒီးပကကဲထီၣ်ဒ်မ့ၢ်က ပ keep me oil in my lamp, keep me burning. ဟ့ၣ်ယၤ ယနီၢ်ခိအမ့ၣ်အူဒၢပူၤ, ဒ်သိးယကပီၤထီၣ်န့ၣ် မ့ၢ်တၢ်ဘါထုကဖၣ်လီၤ. I pray, keep me burning till the break of day. ယကပီၤထီၣ်တုၤလၢတၢ်အိၣ်မူအိၣ်ဘှံးက့ၤတစုလီၤ. သးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ကဲ, လၢစဲးဒ်ဒီးဃိးနၣ်ရံၣ်ဒ်ဘၣ်ဟဲဘၣ်နီၤ, ဘၣ်ဃးဒီးတၢ်သိၣ်လိဝဲအံၤ တၢ်သံကွၢ်အဖိအိၣ်တမံၤမံၤဧါ. Hello. ယတဲဒၣ်တစဲးသ့ဧါ ဝံသးစူၤ. မ့ၢ်သ့ဝဲ. ဆိစံးဘျုးဘၣ်ကသရၣ်လၢ ဟ့ၣ်ပှၤတၢ်သိၣ်လိလီၤ. ပသးခုဒိၣ်မးလီၤ. ဒီး မ့ၢ်ကလၢသရၣ်နတဲလၢသိဂ့ၤန့ၣ် ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်မး, တၢ်လၢ သိန့ၣ်မ့ၢ်တၢ်တမံၤ ဒ်သိးနတဲတ့ၢ်လံအသိးလီၤ ပတူၢ်လိာ်လီၤ. အိၣ်တမံၤဒံးမးသရၣ်နီၤ, ခီမ့ၢ်ကနတဲလၢ ပှၤလၢအလဲၤဃ့လိာ်ဝဲသိလၢပှၤဂၤအအိၣ် လၢနတဂၤတဟ့ၣ်ဘၣ်န့ၣ် တၢ်န့ၣ် ဟဲသးအခီၣ်ထံးခီၣ်ဘိဒ်လဲၣ်သရၣ်, ဟ့ၣ်ဝဲ ရှဲဝဲတန့ၢ်နီတစဲးအဃိဧါ, မ့တမ့ၢ်ဒီး jealousy တၢ်သးကါကိၣ်တမံၤမံၤအဃိဧါ, ဘၣ်မနုၤလံာ်စီဆှံတဲဝဲလၢ အဝဲသ့ၣ်ဖျါလၢကတဲာ်ကတီၤတၢ်အသးမး, ဒီးတၢ်လၢယတၢ်နာ်န့ၣ် တၢ်လၢပကတဲာ်ကတီၤပာ်စၢၤတၢ်န့ၣ် အါတက့ၢ် ပဒွးတခါမး တၢ်လၢကလၢာ်ထဲလဲၣ်, ဒီးတၢ်လၢ ပကတဲာ်ကတီၤန့ၣ် အါန့ၢ်တၢ်လၢကလၢာ်န့ၣ် အါတက့ၢ် ပမၤဒ်န့ၣ်မး, အဒိသရၣ် ပအိၣ်လၢတီအူပကျဲဆူမါတလ့မနုၤမတၤဒီး ပဖၢနုာ်ပာ်စၢၤသိန့ၣ် ပဒွးပာ်စၢၤ သိကလၢာ်ထဲအံၤလီၤန့ၣ် ပဖၢနုာ်အါတက့ၢ် ပဖၢနုာ်အါန့ၢ်တၢ်န့ၣ်ကအိၣ်ဘၣ်, တၢ်န့ၣ်ပှၤကညီဖိအ nature မး, အဃိဒီး ပှၤတဟ့ၣ်နီၤသိန့ၣ် ကမ့ၢ် jealousy ဃီဧါ, တၢ်ဘျုး. သရၣ်နၢ်ဟူကွၢ်ညါဘၣ်. ယ line တသ့ဂ့ၤသး, အတံၤတဲတၢ်မလဲၣ်, သံကွၢ်တၢ်မလဲၣ်. Okay, အခဲနၢ်ဟူဧါ. Okay, okay. ဒ်သရၣ် နၢ်ဟူ, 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 မ့ၢ်, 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 မ့ၢ်ဝံသးစူၤ သရၣ်ဒိၣ် န line မ့ၢ်တဂ့ၤ နပ့ၢ်ဃာ်န video ဒီးနတဲဆိက့သ့လီၤ. Okay, ယကသံကွၢ်ကဒီးနီၤ, တမ့ၢ်တၢ်သံကွၢ်ဘၣ်, တၢ်ဆိကမိၣ်လီၤ. ညီနုၢ်န့ၣ် ပှၤကညီဖိအ nature န့ၣ် တၢ်လၢ ပတၢ်လဲၤမ့ၢ်အိၣ်တမံၤမံၤန့ၣ် ပကတဲာ်ကတီၤ ပတၢ်လဲၤတၢ်က့ၤအဂီၢ် တၢ်ကူတၢ်သိး, ဘၣ်သ့ၣ်သ့ၣ်တၢ်အီၣ်တၢ်အီ, ပမ့ၢ်လဲၤလၢသိလံ မနုၤမတၤန့ၣ် သိ ပဖၢနုာ်ပာ်စၢၤ, တၢ်လၢပဖၢနုာ်န့ၣ် အါတက့ၢ်န့ၣ် ပဖၢနုာ်အါန့ၢ်တၢ်လၢအလိၣ်န့ၢ်ပှၤ နၢ်ဟူနီၤသရၣ်, သရၣ်နၢ်ဟူကီးဧါ. ဖိမုၣ် Sandy ဖျါလၢသရၣ်တနၢ်ဟူဘၣ်နီၤ. Hello. မ့ၢ်ပဝဲဒၣ်ပနၢ်ဟူဂ့ၤလီၤ. မ့ၢ် ကဲ ဖိမုၣ် can you repeat my saying to him, please? မ့ၢ် သရၣ်ဒိၣ်အ line အီၤန့ၣ် မ့ၢ်တဂ့ၤကဲဆိဒီး မ့ၢ်အိၣ်ဒၣ် အိၣ်ဒၣ် အိၣ်ဒၣ်. ဟဲက့ၤ မ့ၢ် သရၣ်ဒိၣ် line မ့ၢ်တဂ့ၤကဲဆိဝံသးစူၤ နပ့ၢ်ဃာ် video ဖိဒီး နတဲလၢ audio ဖိသ့လီၤသရၣ်ဒိၣ်န့ၣ်. အခဲအံၤ audio မ့ၢ်တနၢ်ဟူဝဲဖျၢၣ်လီၤ. အိၣ်ဒၣ် အိၣ်ဒၣ်ဝဲ. မ့ၢ်မ့ၢ် ဒီးပှၤလၢကတဲ ပာ်ထွဲဒီးတၢ်ဂ့ၢ်လၢအဖုတဲန့ၣ် ပှၤလၢကတဲသကိးတၢ်အိၣ်တဂၤဒံးဧါ. ပှၤလၢအနၢ်ဟူအဂၤမ့ၢ် မ့ၢ် မတၤအဲၣ်ဒိးတဲသကိးလဲၣ်. ဘၣ်ဃးဒီး sharing အဝဲသ့ၣ်တ share ဘၣ်မနုၤဃိလဲၣ် မ့ၢ်လၢအဝဲသ့ၣ် ကတဲလဲၣ် တၢ်သးကါ jealousy အဝဲသ့ၣ်တဲဒီး ဟ့ၣ်ခီဟ့ၣ်နီၤတၢ် ဒီးအဝဲသ့ၣ်သးကါတၢ်အဃိဧါ, မ့ၢ်ဘၣ် ပှၤလၢကတဲသကိးသရၣ်ဒိၣ်ဒုး ပတထံၣ်ဖျါအမဲာ် ပတနၢ်ဟူအကလုၢ်ဘၣ်. မ့ၢ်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  လၢ ကစၢ်ယွၤကလုၢ်ကထါ ကစၢ်ယွၤ နၢ်ဟူဧါ. မ့ၢ်နၢ်ဟူသရၣ်ဒိၣ်. မ့ၢ်မ့ၢ် လၢမ့ၢ်ကတဲဝဲနီၤ, အဝဲန့ၣ်အိၣ်ဝဲဒၣ်လၢ Holman Bible Commentary အညါပူၤန့ၣ်ဒီး တဲဝဲဒၣ်န့ၣ် အဝဲသ့ၣ်ကြၢးဟ့ၣ်ဝဲဒၣ် ဘၣ်မနုၤကြၢးဟ့ၣ်ဝဲဒၣ်သိဒီး တဟ့ၣ်ဝဲဒၣ်လဲၣ်န့ၣ် ဒ်သိးမ့ၢ်ကပတဲသိလီၤဘၣ်နီၤ, တၢ်လၢပဟ့ၣ်အီၤအဆၢကတီၢ် တၢ်ဝဲန့ၣ်ကလုၢ်လၢတၢ်ဆၢကတီၢ်တခါ, ဒ်သိးမ့ၢ်ကပတဲ ကစၢ်ယ့ၣ်ၡူးခရံာ်ကတိၤတၢ်ဝဲန့ၣ် အဝဲဒၣ်သူၣ်လီၤအသးဘၣ်တၢ်ဟ့ၣ်ပလီၢ်ပှၤအခါန့ၣ် တၢ်ဆၢကတီၢ်ဝဲန့ၣ်လီၤ. ဒီးတၢ်ဆၢကတီၢ်လၢပဘၣ်အိၣ်ကတဲာ်ကတီၤသးဒီးတၢ်ဆၢကတီၢ်လီၤ. ဒီးတၢ်ဆၢကတီၢ်လၢပဘၣ်မၤလၢပှဲၤမူဒါဒၣ်က့ အဝဲန့ၣ်တၢ်ဆၢကတီၢ်လီၤ. ဒီးတၢ်ဆၢကတီၢ်ဝဲန့ၣ်မ့ၢ်ပူၤဘျီန့ၣ် ဒ်သိးပကတဲလဲၣ် စီၤနိအၤအကဘီဝဲနီၤ, စီၤနိအၤအကဘီန့ၣ် တုၤလၢစီၤနိအၤကိးဝဲညီအခါန့ၣ် တၢ်ဆၢကတီၢ်အိၣ်ဒံး, ပှၤမ့ၢ်လဲၤမၤသကိး ပှၤမ့ၢ်လဲၤနုာ်သကိး ပှၤမ့ၢ်လဲၤသကိးန့ၣ် တၢ်ဆၢကတီၢ်အိၣ်ဒံး. ဘၣ်ဆၣ်တုၤလၢတၢ်ဆၢကတီၢ်ပူၤကွံာ်ဘျီန့ၣ် ကစၢ်ယွၤပ့းကးတဂၤကဲကနၣ်ဘျီန့ၣ် နလဲၤဃ့စီၤနိအၤလၢကအီၣ်နၤနာ်က့ အီၣ်ဝဲတသ့လၢၤဘၣ်. အဃိသတးဒီးတနံၤညါအံၤလၢ ပမၤလိတၢ်ဆၢကတီၢ် မၤပှဲၤနမ့ၣ်အူဒၢဒီးသိန့ၣ် ပဘၣ်သ့ၣ်ညါလၢ တၢ်ဆၢကတီၢ်တၢ်ခွဲးတၢ်ယာ်အိၣ်ခါဒီး ဘၣ်မၤပှဲၤလီၤ. အဆၢကတီၢ်မ့ၢ်ဘၣ်ဘျီန့ၣ် ဆ့ၣ်နီၤပသးနာ်က့ ပကတဲလဲၣ် စဲၤခံဘၣ်နီၤ, စဲၤခံတမ့ၢ်လၢအဝဲသ့ၣ် jealous အဃိဘၣ်, တမ့ၢ်လၢအန့ၣ်အဃိဘၣ်, အဝဲသ့ၣ်အသိကပှဲၤလၢအဝဲသ့ၣ်အကစၢ်အဂီၢ်လီၤ. ဒီးလၢအဝဲန့ၣ် အဝဲသ့ၣ်တဖၣ်အဂီၢ်ဒီး ကဘၣ်ဆဲးမၤပှဲၤဒံးဘၣ်နီၤ, ကဘၣ်ဆဲးမၤပှဲၤဘၣ်ဆၣ်သနာ်က့န့ၣ် တၢ်ဆၢကတီၢ်တၢ်ခွဲးတၢ်ယာ်တခါဒ်ကတိၤတၢ် အခီပညီန့ၣ် ကိၣ်ဘၣ်မ့ၢ်နီၤ, တၢ်အုၣ်က့ၤခီၣ်က့ၤဝဲအံၤန့ၣ် ပာ်ဖျါထီၣ် ကစၢ်ယ့ၣ်ၡူးခရံာ်ဒီးတဲဝဲလၢ ကိၣ်ဘၣ်, ကိၣ်ဘၣ်ဝဲလီၤ. တၢ်မၤပှဲၤသိန့ၣ်မ့ၢ်တၢ်မၤပှဲၤကစၢ်ယ့ၣ်ၡူးခရံာ်လၢပနီၢ်ကစၢ်ဒၣ်ဝဲကိၣ်ဘၣ် လၢတၢ်သ့ၣ်ညါဝဲအံၤလီၤ. ပှၤဟဲမၤန့ၢ်ဝဲတန့ၢ်ဘၣ်, ပှၤဆ့လၢပှၤအိၣ်နၤဝဲအံၤပှၤတသ့ဧါ. တၢ်ဘျုး တၢ်ဘျုးသရၣ် တၢ်ဘျုး. မ့ၢ်မ့ၢ် ဝံသးစူၤဘၣ်ယၤ ယ line ကလီၤတဲာ်ဘျီဘျီ. မ့ၢ်တၢ်သံကွၢ်အဂၤကအိၣ်ဒံးဧါ, ဒီးပကဟ့ၣ်ထီၣ်ပတၢ်ဂ့ၢ်တၢ်ကျိၤကအိၣ်တခါခါဒံးဧါ.